နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်နီၤ, တနံၤညါအံၤဒီးမဟါတနံၤနီၤ ပှၤဆှၢဃီၤတၢ်မၤစၢၤခဲလၢာ်န့ၣ် အိၣ်ဝဲဒၣ်သၢဂၤလီၤနီၤ. ကလဲၤဆိလၢပှၤတိခိၣ်တဂၤနီၤ, ပှၤတိခိၣ်တဂၤန့ၣ် ဆှၢဃီၤဝဲဒၣ်စ့နီၤ 27,724 ဘး ဒီးအစတၣ် 10, 27,724 ဘး ဒီးအစတၣ် 10, စ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် အမံၤဒ်အံၤ, တံဒါဒီးပှၤမၤစၢၤတၢ်လၢအစုပူၤသ့ၣ်တဖၣ်, အခီပညီန့ၣ်ဒီး ကမ့ၢ်ဝဲဒၣ်အတမူတကိးဧါ ဖိဒိၣ်ကၢ်လံၤဧါနီၤ, မ့တမ့ၢ်ဘၣ်ခီပှၤဂုၤပှၤဂၤနီၤ ဒီဘူးဒီတံၢ်သ့ၣ်တဖၣ်ခီဧါနီၤ, စ့သ့ၣ်တဖၣ်အံၤန့ၣ်ဒီး တံဒါဒီးပှၤလၢအမၤစၢၤတၢ်လၢအစုပူၤသ့ၣ်တဖၣ် အသူဝဲအိၣ်တၢ်လီၢ်တၢ်ကျဲန့ၣ်လၢ Port Lavaca, Texas ကီၢ်အမဲရကၤ, စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, တဲဝဲဒၣ်မၤစၢၤဝဲဒၣ်သုးခိၣ်နၢၤဒါအတၢ်ချံတၢ်သၣ်ပှ့ၤန့ၣ် 22,000, 22,000 တီတီ ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 724 ဘး ဒီးအစတၣ် 10 န့ၣ် အဝဲဟ့ၣ်လီၤဝဲဒၣ်ဘၣ်အလဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တံဒါ ဒီးပှၤမၤစၢၤတၢ်လၢအစုပူၤသ့ၣ်တဖၣ် အိၣ်ဝဲဒၣ်လၢ Port Lavaca, Texas ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤဆူမဲာ်ညါတဂၤကဒီး, တၢ်တဂၤအံၤ ဆှၢဃီၤဝဲဒၣ်စ့နီၤလၢယ bank account ပူၤန့ၣ် 185,005 ဘး, 185,005 ဘးနီၤ. စ့တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမၢ်ပျိၤနီၤ, မၢ်ပျိၤန့ၣ် အိၣ်ဝဲဒၣ်လၢ Austin လၢ Texas ကီၢ်အမဲရကၤစ့ၢ်ကီးနီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် သုးခိၣ်အဲၣ်စ့ဝါအတၢ်ချံတၢ်သၣ်ပှ့ၤန့ၣ် တကလး တကလး, ဝံၤဘျီဆူမဲာ်ညါတခါန့ၣ် မၤစၢၤဝဲဒၣ် သုးခိၣ်အဲၣ်စ့ဝါဒီးအဖိလံၤသ့ၣ်တဖၣ် တၢ်အီၣ်တၢ်အီပှ့ၤန့ၣ် 65,000 ပီၢ်, ခဲလၢာ်န့ၣ်ကဲဝဲဒၣ် 165,005 ပီၢ်လံ. ဝံၤဘျီအစ့အိၣ်တ့ၢ်က့ၤ 105,005 ဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤ သိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်မၢ်ပျိၤ အိၣ်လၢ Austin, Texas ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤ, တၢ်တဂၤအံၤဆှၢဃီၤဝဲဒၣ်စ့ 146,000 ပီၢ် ဒီး 52 စတၣ်, 52 စတၣ်ခါဒုးထုးထီၣ်တန့ၢ်ဘၣ်နီၤ, အဝဲန့ၢ်ဘၣ်ဝဲဒၣ်စ့ 146,000 ပီၢ်တီတီန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢဖိခွါကံ အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ် မၤစၢၤဝဲဒၣ် drone အပှ့ၤ တကလး, စ့တကလးအံၤန့ၣ် မၢဟ့ၣ်လီၤဝဲဒၣ်လၢသုးခိၣ်နၢၤဒါအစုပူၤ drone အပှ့ၤ, ဝံၤဘျီဆူမဲာ်ညါတခါန့ၣ် မၢဟ့ၣ်လီၤဝဲဒၣ်သုးခိၣ်နၢၤဒါအနီၢ်ကစၢ်န့ၣ် 30,000, 30,000 တီတီ, ဝံၤဘျီအစ့အိၣ်တ့ၢ်က့ၤ 106 ပီၢ်န့ၣ်ဒီး အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဖိခွါကံ အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ အတၢ်မၤစၢၤန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤမံၤပှၤသၣ်သၢဂၤ လၢဆှၢဃီၤဝဲဒၣ်တၢ်မၤစၢၤဖဲမဟါတနံၤ ဒီးတနံၤညါအံၤသ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဘၣ်သု လၢသုအဲၣ်ဘၣ် သုးမုၢ်သံၣ်ဘိ သုးခိၣ်သုးနၢ်သ့ၣ်တဖၣ် ဒီးသုဆှၢဃီၤ ဆီၣ်ထွဲအသုဝဲသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပမ့ၢ်တဲလိၤလိၤ ပပှၤကလုာ်လၢအဝဲဒၣ် မၤတၢ်ပၢၢ်ဆၢတနီၤနီၤန့ၣ်ဒုး မုၢ်ကျိၤဝဲၤကွာ်တအိၣ်ဘၣ်, မ့ၢ်တဲတၢ်ကတိၤလၢလၢာ်လၢာ် တၢ်လၢနမၤ တၢ်ဒုးတၢ်ယၤဒုးလီၤတံၢ်လီၤ. နမုၢ်ကျိၤဝဲၤကွာ်မ့ၢ်တအိၣ်ဘၣ်ဒုး ကီက့ၤ, နလိၣ်ဘၣ်တၢ်ချံတၢ်သၣ် နလိၣ်ဘၣ် တၢ်အီၣ်တၢ်အီ နကလဲၤဃုဖဲလဲၣ်. အဃိသတးဒီးန့ၣ်ဒီး ဒိးသန့ၤထီၣ်ဝဲဒၣ်သး, အသုဝဲသ့ၣ်တဖၣ်ဟူးဂဲၤသ့ဒီး မ့ၢ်တဲလိၤလိၤဟူးဂဲၤဝဲဒၣ်သ့ ခီဖျိလၢ ဒီပုၢ်ဒီဝဲၢ် တမူတကိး ပပှၤကလုာ်လၢအဲၣ်ဘၣ်အီၤသ့ၣ်တဖၣ် အတၢ်ဆီၣ်ထွဲမၤစၢၤန့ၣ်လီၤ. အဃိသတးန့ၣ်ဒီး ပကဲပှၤကညီ ပဘၣ်ဆီၣ်ထွဲပှၤကညီလီၤ. ပမ့ၢ်တဆီၣ်ထွဲပသုးမုၢ်သံၣ်ဘိသ့ၣ်တဖၣ်အံၤဘၣ် အသုဝဲသ့ၣ်တဖၣ် ယဆိကမိၣ်သးလၢမၤတၢ်ပၢၢ်ဆၢဒုးတကဲထီၣ်လၢၤဘၣ်နီၤ. အဝဲန့ၣ်မ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါစံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲးဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.